ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီဒံမုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနၤဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤန့ၣ် အဝဲယကတဲတၢ်ကစီၣ်ဒုးကအိၣ်ဝဲတခါခံခါသၢခါန့ၣ်လီၤ. တၢ်ကစီၣ်တၢတၢတခါန့ၣ် ကီၢ်ပယီၤအတၢ်ဂ့ၢ်ကီဒီးယိၤကီၢ်, ဒီးတၢ်ဂ့ၢ်ခံခါတခါန့ၣ် ကီၢ်ပယီၤအတၢ်ဂ့ၢ်ကီဒီးတရူး, သၢခါတခါန့ၣ် ကီၢ်ပယီၤအတၢ်ဂ့ၢ်ကီဒီး အဝဲန့ၣ် India, အဝဲန့ၣ်သၢခါ, ဒီးဆူမဲာ်ညါတခါန့ၣ် ဘၣ်မနုၤဃိလၢ ပလဲအဝ့ၢ်န့ၣ် PDF သ့ၣ်တဖၣ် BNA သ့ၣ်တဖၣ်န့ၣ် ထုးကွံာ်အသုးလဲၣ်. ဒီးဆူမဲာ်ညါတခါန့ၣ် အဝဲ ဘၣ်မနုၤဃိလၢ Donald Trump န့ၣ် အဝဲမၤသကိးဝဲဒၣ်တၢ်ဒီး Elon Musk အဘူးဘူးတံၢ်တံၢ်လဲၣ်န့ၣ် အဝဲတၢ်ဂ့ၢ်တၢ်ကျိၤဟးထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါလၢယအဲၣ်ဒိးတဲအီၤန့ၣ် အဝဲန့ၣ် ဘၣ်ဃးလၢထံကီၢ်ထံဒိၣ်ကီၢ်လဲၢ်သ့ၣ်တဖၣ် သူသးဝဲဒၣ်ကီၢ်ပယီၤတၢ်အိၣ်သး ဒီးပဲာ်ထံနီၤဖးဝဲဒၣ်ကီၢ်ပယီၤတၢ်အိၣ်သး ဒီးကွဲးဝဲဒၣ် article ဒီးပှၤဖးထီၣ်ဝဲဒၣ်လၢ VOA အပူၤ ဦးကျော်ဇော် ဖးထီၣ်ဝဲဒၣ်လၢ VOA အပူၤန့ၣ်လီၤ. တၢ်တၢတခါ အဝဲန့ၣ်န့ၣ် ယိၤဒီးကီၢ်ပယီၤအတၢ်ဂ့ၢ်ကီ အတၢ်ဘၣ်ထွဲလိာ်အသးန့ၣ် ဟဲစးထီၣ်အသးဒ်လဲၣ်. အဝဲန့ၣ်ပှၤကွဲးလံာ် article ဟီဒီး အဝဲ ဦးကျော်ဇော် က့ၤဖးထီၣ်ဝဲန့ၣ်လီၤ. စံးဝဲဒၣ်ဒ်လဲၣ်န့ၣ် ကီၢ်ပယီၤဒီးယိၤအတၢ်ဂ့ၢ်န့ၣ်ဒ်အံၤလီၤ. အဝဲပကတဲလၢမဟါကိၣ်ဟီန့ၣ် ဖဲ ASEAN ထံၣ်လိာ်အသးအဆၢကတီၢ်န့ၣ် အဝဲ တၢ်ဂ့ၢ်ယဲၢ်ထံၣ်လၢအဆၢတ့ၢ်ဝဲန့ၣ်န့ၣ် မၤဝဲတန့ၢ်တသ့ဘၣ်အမဲာ်ညါန့ၣ် အဝဲမ့ၢ်ထဲ ဝန်ကြီးချုပ် လၢအထီၣ်အသီ ထဲအကူတိာ်ခိၣ်ကျၢၢ်လၢအထီၣ်လၢအသီန့ၣ် ကဟံးထီၣ်က့ၤမူဒါ လၢကမၤဝဲဒၣ်တၢ်ဂ့ၢ် အဝဲအံၤန့ၣ်လီၤ. ဖဲ December အဆၢကတီၢ်န့ၣ် အဝဲကကိးထံၣ်လိာ်ဝဲဒၣ် ဒီးခိၣ် ပကတဲလၢကကိးထံၣ်လိာ်ဝဲဒၣ် ပကတဲပယီၤမ့ၢ်ဂ့ၤ ကလုာ်ဒူၣ်ဖိမ့ၢ်ဂ့ၤ NUG လၢအဝဲယိၤကီၢ်ပူၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးပှၤတဂၤအံၤန့ၣ် ထဲ ဝန်ကြီးချုပ် လၢအသီန့ၣ် ဘၣ်မနုၤဃိလၢ အဝဲကဘၣ်ထံၣ်လိာ်အသးဒီးပယီၤ ဒီးဒ်သိးလၢအၡါဟးဝံန့ၣ် အိးထီၣ်က့ၤအသးကန့ၢ်အဂီၢ် ဒီးဒ်သိးလၢအဝဲန့ၣ်န့ၣ် ပကတဲဖီၣ်တံၢ်ကီၢ်တံၢ်ဝဲဒၣ် ခီဖျိဖီၣ်တံၢ်ကီၢ်တံၢ်ဃာ်ဝဲဒၣ် ကလုာ်ဒူၣ်ဖီၣ်တၢ်စုကဝဲၤ ကလုာ်ဒူၣ်တၢ်ပၢၢ်ဆၢဖိဒီး PDF လၢအနုာ်လီၤယိၤကီၢ်သ့ၣ်တဖၣ်န့ၣ် ကန့ၢ်ဝဲဒၣ်အဂီၢ်န့ၣ် ဘၣ်မနုၤဃိလဲၣ်န့ၣ် တဘျီခါန့ၣ် Thaksin Shinawatra, Thaksin မ့ၢ်နီၤ, Thaksin န့ၣ် အဝဲကဲဒၣ်တၢ်တဂၤယၤပာ်လီၤ. တဘျီခါန့ၣ် မ့ၢ်ဝဲဒၣ်ပှၤလၢအမၤသကိးတၢ်ဒီးခ့ၣ်ညိဘူးဘူးတံၢ်တံၢ်, ဒီးအဝဲန့ၣ်စဲလီၤမံၤလၢ contract ဒ်သိးလၢကတီၤဝဲဒၣ်ထံတမၢၢ်လၢဃိၣ်လိာ်ကျိမ့ၢ်ဂ့ၤ, ဒီး အဝဲမၤသကိးဝဲဒၣ်မုၢ်ကျိၤဝဲၤကွာ် ဒီးလၢအပှၤစံးစံးဝဲဒၣ် အၡါဟးဝံန့ၣ် စးထီၣ်အသးလၢနံၣ်လံ. ဘၣ်ဆၣ်ဒီးလၢလီၢ်ခံန့ၣ် အတၢ်ကဲထီၣ်ဘၣ်ဆၣ်ဒီး အဝဲသ့ၣ်တဖၣ်န့ၣ် ဘၣ်တၢ်ဖျိးက့ၤအဝဲသ့ၣ်တဖၣ်ဒူၣ်ဖိထၢဖိန့ၣ် ဘၣ်ဆၣ်ဒီးခဲအံၤန့ၣ် အဝဲန့ၢ်က့ၤတၢ်စိတၢ်ကမီၤဘၣ်ဆၣ်သနာ်က့န့ၣ် ပှၤလၢအမၤတၢ်တခီန့ၣ် မ့ၢ်ဝဲဒၣ် Thaksin န့ၣ် ပတဲသ့လီၤ. ဘၣ်ဆၣ်နာ်က့ပှၤဟူးဂဲၤဟီဒုးမ့ၢ်လၢအဖိမုၣ်မ့ၢ်နီၤ. ဘၣ်ဆၣ်ဒီးလၢတၢ်ဂ့ၢ်တခါအံၤအဃိသတးန့ၣ် ယိၤနာ်က့န့ၣ် ပကတဲကအိၣ်ခံဖုသၢဖု တနီၤနီၤန့ၣ် ကအဲၣ်ဒိးဆီၣ်ထွဲပယီၤဒီးကအိၣ်ဒ်သိးလၢ ကလုာ်ဒူၣ်သ့ၣ်တဖၣ်ကလီၤပြံလီၤပြါ ကလီၤမုၢ်လီၤဖးအဂီၢ်ဒီးကအိၣ်, ဒီးခံခါတခါန့ၣ် အဝဲ ဒ်သိးလၢ အဝဲန့ၣ်န့ၣ် ပှၤလၢအဃ့ၢ်နုာ်လၢယိၤကီၢ်သ့ၣ်တဖၣ်န့ၣ် တၢ်ကကီၢ်တံၢ်ဖီၣ်တံၢ်အီၤကန့ၢ် ကသ့အဂီၢ်န့ၣ် ကအိၣ်ဝဲဒၣ် ဒီးတနီၤနီၤအဲၣ်ဒိးမၤစၢၤဝဲဒၣ်ကလုာ်ဒူၣ်ဖိ ဒီးအဲၣ်ဒိးမၤစၢၤဝဲဒၣ် NUG န့ၣ် ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဒ်လဲၣ်န့ၣ် လၢတၢ်ကျဲးစၢးတခါအဖီခိၣ်န့ၣ် ယိၤနာ်က့န့ၣ် ဘၣ်သ့ၣ်သ့ၣ်လၢ အဝဲန့ၣ်န့ၣ် အတၢ်ထံၣ်လီၤမုၢ်လီၤဖးအိၣ်ထီၣ်ဝဲဒၣ်ကသ့စ့ၢ်ကီးန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပထံၣ်ဘၣ်လၢဆၢကတီၢ်ခဲအံၤန့ၣ် ပှၤလၢအတအိၣ်ဒီးလံာ်လဲၢ်လၢအလံာ်ခီကီၢ်လီၤတံၢ်လီၤဆဲးလၢ ကီၢ်ပယီၤသ့ၣ် ကီၢ်ပယီၤလံာ်ခီကီၢ်ဒီးနုာ်လီၤလၢယိၤကီၢ်သ့ၣ်တဖၣ်န့ၣ် ယိၤဖီၣ်အီၤဒီး ယိၤဆှၢဝဲဒၣ်အီၤဆူ ယိၤဆှၢက့ၤအီၤဆူကီၢ်ပယီၤန့ၣ်လီၤ. ဒီးဒ်န့ၣ်အသိး ပနၢ်ဟူဘၣ်လၢတၢ်ကစီၣ်ဒီးပထံၣ်ဘၣ်စ့ၢ်ကီးတဲဝဲဒၣ်လၢ ပှၤလၢအအိၣ်ဝဲဒၣ်လၢယိၤကီၢ်သ့ၣ်တဖၣ်န့ၣ် မ့ၢ်တက့ၤတိထီၣ်က့ၤဝဲဒၣ် passport လံာ်ခီကီၢ် မုၢ်နံၤမုၢ်သီဘၣ်န့ၣ် တၢ်ကဟံးန့ၢ်အီၤဂ့ၢ်ဝီ ပကတဲလဲၣ် အဝဲတၢ်ကဟံးန့ၢ်အီၤဂ့ၢ်ဝီမ့ၢ်အိၣ်လၢယိၤကီၢ်န့ၣ် ပှၤကဃ့အီၤတနံၤယဲၢ်ပီၢ် ဘၣ်ဆၣ်ဒီးမ့ၢ်ဟဲက့ၤလၢကီၢ်ပယီၤခီန့ၣ် ပှၤကဟံး ဒုးကဲထီၣ်လၢသုးန့ၣ်လီၤ. ဒီးအဝဲမ့ၢ်ဝဲဒၣ်တၢ်တာ်တၢ်ဖးဒိၣ်တခါ လၢပှၤကီၢ်ပယီၤဒီးပှၤယိၤကီၢ်ဖိအဘၢၣ်စၢၤန့ၣ်လီၤ. ဒီးတၢ်ခဲလၢာ်န့ၣ် ဒိးသန့ၤထီၣ်အသးလၢ ပကတဲ G2G အတၢ်ရဲၣ်တၢ်ကျဲၤ G2G အတၢ်ဟူးတၢ်ဂဲၤ G2G အတၢ်ဖံးတၢ်မၤန့ၣ်လီၤန့ၣ် အဝဲမ့ၢ်ဒၣ်တၢ်တခါလၢတၢ်ဘၣ်ထွဲဒီး ကီၢ်ပယီၤဒီးယိၤကီၢ်ထံဆၢကီၢ်ဆၢန့ၣ်လီၤ. ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ အဝဲန့ၣ်န့ၣ် ပကတဲလၢ ယိၤကီၢ် ခီပညီ အၡါဟးဝံန့ၣ် ခီဖျိလၢကျဲပ့အဃိသတးန့ၣ်န့ၣ် ခဲအံၤန့ၣ် တရူးယိၤ ပကတဲလၢ ယိၤ company နာ်က့ ဘၣ်ဒိဒီဒိၣ်မး လၢတၢ်န့ၣ်အဃိသတးန့ၣ် ဟ့ၣ်ဝဲဒၣ်ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ဟ့ၣ်ဝဲဒၣ် pressure ဆူ အဝဲန့ၣ် အပဒိၣ်ပပှၢ်အိၣ် ဒီးမၤဝဲဒၣ် ဒ်ကျဲမ့ၢ်န့ၣ် ကအိးထီၣ် ကျဲကအိးထီၣ်အဂီၢ်အဃိသတးန့ၣ် အဝဲဃုဝဲဒၣ်ကျဲအဘိဘိန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဒ်န့ၣ်လီၤ. ဒီးဆူညါတခါ တရူးအတၢ်ဘၣ်ထွဲဒီးကီၢ်ပယီၤ, တရူးအတၢ်ဘၣ်ထွဲဒီးကီၢ်ပယီၤန့ၣ် ဒ်အံၤ, တရူးခီန့ၣ် မ့ၢ်ကွၢ်က့ၤလၢအမူဝါဒါခီန့ၣ် ကဘၣ်အိၣ်ဝဲဒၣ်လၢ one party ပကတဲ one nation, one party, one flag, one language လီၤမ့ၢ်နီၤ. အဃိသတးန့ၣ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါကလုာ်ဒူၣ်ဖိဒ်အမ့ၢ်ဝဲဒၣ် အမျောက်ပဲဘၣ်ဆၣ်သနာ်က့န့ၣ် အဝဲတမ့ၢ်ဝဲဒၣ်ကဟ့ၣ်ဂံၢ်ဟ့ၣ်ဘါဝဲဒၣ်လၢကခွဲးထွဲသးအဂီၢ်ဘၣ်. စးထီၣ်လၢ ပှၤတ စဲလီၤဝဲဒၣ် NCA န့ၣ် ဘၣ်မနုၤအဃိလၢ မျောက်ပဲန့ၣ် တစဲဝဲဒၣ် NCA လဲၣ်န့ၣ် ခီဖျိလၢတရူးသ့ၣ်တဖၣ်အိၣ်လၢလီၢ်ခံ, နမ့ၢ်ဟဲ စံၣ်ဃီၤလၢပကီၢ်တၢ်ဒုးတၢ်ယၤ နမ့ၢ်စံၣ်ဃီၤလၢပကီၢ်န့ၣ် ပတူၢ်လိာ်အီၤ, အမ့ၢ် တရူးဃီန့ၣ် ထံၣ်ကၠိဃာ်ဝဲဒၣ်လၢပှၤစဲ NCA အခါန့ၣ် အဝဲဒ်သိး ပှၤမုၢ်နုာ်ဖိမ့ၢ်ဂ့ၤ, ဒီးအဝဲန့ၣ်န့ၣ် ပှၤမုၢ်ထီၣ်ဖိဒ်သိးအဝဲ Asia လၢ အဝဲန့ၣ် Korea မ့ၢ်ဂ့ၤ, Singapore မ့ၢ်ဂ့ၤ, ဒီးအဝဲန့ၣ် Japan မ့ၢ်ဂ့ၤသ့ၣ်တဖၣ် ကဒိၣ်စိဘၣ်ဖုးလၢ ဟီၣ်ကဝီၤအဝဲ လၢကီၢ်ပယီၤအပူၤအဃိသတးန့ၣ်န့ၣ် နကွၢ်က့ၤထံထံန့ၣ် နတယၢၢ်ဘၣ်လီၤ. အဝဲပှၤထူဝဲဒၣ်လက်မှတ်လၢ Southern လီၤမ့ၢ်နီၤ, Northern တပၤန့ၣ် တထူဝဲဒၣ်လက်မှတ်ဘၣ်. ဒီးအဝဲန့ၣ်လၢတၢ်ဂ့ၢ်အဃိသတးန့ၣ် ဖဲန့ၣ်အဆၢကတီၢ်န့ၣ် အဝဲမၤစၢၤဝဲဒၣ်ကလုာ်ဒူၣ်ဖိသ့ၣ်တဖၣ်, ဒီးဟ့ၣ်ဂံၢ်ဘါဝဲဒၣ်ကလုာ်ဒူၣ်ဖိသ့ၣ်တဖၣ်, ပှၤလၢအကလဲၤနုာ်လီၤလၢအကီၢ်သ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ် အဃိသတးန့ၣ်ဒီး အဝဲမ့ၢ်ဝဲဒၣ်ပှၤမၤသကိးတၢ် ခီပညီဂဲၤလိာ်ကွဲလိၤလိၤလီၤမ့ၢ်နီၤ. ဒီးခဲအံၤဒၣ်လဲာ်န့ၣ် စံးဝဲဒၣ်လၢအဝဲန့ၣ်န့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲဒ်သိးလါၡိလီၤဆီဒၣ်လၢလါၡိသ့ၣ်တဖၣ် လါၡိတဖျၢၣ်န့ၣ် အဝဲကဘၣ်ပျဲနုာ်ကွံာ်ဝဲဒၣ်စ့ၢ်ကီးစ့အလီၢ် ဒီးတၢ်ဒုးတၢ်ယၤမ့ၢ်ကဲထီၣ်န့ၣ် အဝဲကအိးထီၣ်ဝဲဒၣ်ကျဲလၢ ကတူၢ်လိာ်ဝဲဒၣ်ပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ်လီၤ. ဒီးလၢ တရူးခီန့ၣ် အဝဲန့ၣ်န့ၣ်ထံၣ်ဝဲဒၣ်လံ မ့မ့ၢ် NUG မ့ၢ်ပၢတၢ်ဟီန့ၣ် လၢအဂီၢ်န့ၣ် အတၢ်ဘၣ်ဘျုးဘၣ်ဖှိၣ် ဒီးအတၢ် ပကတဲအတၢ်ဟဲနုာ် ဒီးအတၢ် ခီပညီ NUG ဟီန့ၣ် အါတက့ၢ်ဆဲးသွဲၣ်အသးလၢအဝဲန့ၣ်ပှၤမုၢ်နုာ်ဖိမ့ၢ်နီၤ. နာ်က့န့ၣ် လၢတၢ်ဂ့ၢ်အဃိသတးန့ၣ်န့ၣ် တရူးဟီန့ၣ် ထံၣ်ဆူဝဲလၢသးမ့ၢ်ဘၣ်မၤသကိးတၢ်ဒီး NUG ဒုး ကမ့ၢ်တၢ်တခါလၢအဝဲန့ၣ်န့ၣ် ပကတဲလၢ ခီပညီန့ၣ် အထံအီၣ်မိၢ်ပကတဲလၢအတတုၤလီၤထီၣ်ဘးဒ်အမ့ၢ်ဝဲဒၣ်စ့ၢ်ကီး ပယီၤအသုးဘၣ်မ့ၢ်နီၤ. ဒီးပယီၤအသုးန့ၣ်လ့ၤတက့ၢ် ကလီၤပှီၢ်အဂီၢ်န့ၣ် မုၢ်လၢ်တဂ့ၤလၢတရူးန့ၣ်တဘၣ်သးဝဲဘၣ်. မုၢ်လၢ်တဂ့ၤလၢတရူးန့ၣ်တဘၣ်သးဝဲဘၣ်. တုၤလၢ 1026 တၢ်ရဲၣ်တၢ်ကျဲၤစးထီၣ်တဘျီဃီန့ၣ် တရူးန့ၣ်ဟဲဒၣ်ရဲၣ် ပယီၤန့ၣ် ပကတဲလၢ ခီပညီန့ၣ် တရူးန့ၣ်ဟဲထံၣ်လိာ်ဒၣ်ရဲၣ်အသးဒီးမ့ၢ်အီၤလဲၣ်လၢအဝဲန့ၣ်ကဟ့ၣ်ဝဲဒၣ်တၢ်ဘံၣ်တၢ်ဘၢဒ်သိးပှၤခါဘၢၣ်န့ၣ် အဝဲဒၣ် အမုၢ်ကျိၤဝဲၤကွာ်ကန့ၢ်အဂီၢ်န့ၣ်လီၤ. လၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် ဘၣ်ဆၣ်ဒီးကလုာ်ဒူၣ်ဖိန့ၣ် အဝဲမၤစၢၤစ့ၢ်ကီးဝဲတပၤ ဒီးတပၤန့ၣ် အဝဲဆီၣ်တံၢ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တရူးန့ၣ် မ့မ့ၢ်အစံမံကိန်းလၢကီၢ်ပယီၤပူၤန့ၣ် လ့ၤတက့ၢ် တအဲၣ်ဒိးဝဲဒၣ်လၢတၢ်ဟးဂီၤဘၣ်. ဒီးမ့မ့ၢ်ဒ်သိးလၢဝါမ့ၢ်ဂ့ၤ မတၤမ့ၢ်ဂ့ၤဟီန့ၣ် အဝဲန့ၣ်နၤတၢ်အိၣ်လၢစုပူၤ ဒီးမၤဝဲသ့ ဘၣ်ဆၣ်ဒီးလီၤဆီဒၣ်တၢ်လၢပှၤလၢအမၤသကိးတၢ်ဒီး NUG သ့ၣ်တဖၣ်န့ၣ် တမ့ၢ်လၢတရူးကထီခးအီၤဘၣ်. ဒီးတကးဒံးဘၣ်န့ၣ် တမ့ၢ်လၢတရူး ပကတဲလဲၣ်န့ၣ် တရူးက ဟ့ၣ်ဂံၢ်ဘါအီၤဘၣ်မ့ၢ်နီၤ. မ့မ့ၢ်လၢ ပှၤလၢအမၤသကိးဒီး သုးဟီဒီးအဝဲန့ၣ်န့ၣ် ဒ်သိးအဝဲန့ၣ် တရူးအခီပနံၣ်သ့ၣ်တဖၣ်န့ၣ် ဟးရၤလီၤသးလၢကီၢ်ပယီၤပူၤန့ၣ် ဒ်သိးအတၢ်သုတဘၣ်ဒိဘၣ်ထံးတဂ့ၤ အတၢ်ဘၣ်ဘျုးဘၣ်ဖှိၣ်ကအိၣ်အဂီၢ်န့ၣ် အဝဲတရူးမၢဝဲဒၣ် အပၢဃာ်ဆှၢဃာ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်ဒ်န့ၣ်လီၤ. ဒီးဆူညါတခါ အဝဲန့ၣ်ပှၤ ယဟံးန့ၢ်စ့ၢ်ကီးလၢ VOA အပူၤလီၤ. ဘၣ်ထွဲဘၣ်ဃးလၢအဝဲန့ၣ်န့ၣ် India India န့ၣ် မ့ၢ်ကွၢ်က့ၤလၢကီၢ်ပယီၤတၢ်ဂ့ၢ်ကီခဲန့ၣ် တၢ်လၢ India ကီၢ်န့ၣ် မ့ၢ်ဒၣ်ပှၤတဖုလၢအဝဲပြၢလိာ်အသးဒီး ပကတဲလဲၣ်န့ၣ် မ့ၢ်ဒၣ်ပှၤတဖုလၢ အပြၢလိာ်အသးလိၤလိၤဒီးတရူးလီၤ. ဆၢကတီၢ်ခဲအံၤန့ၣ် အမဲရကၤထံဒိၣ်ကီၢ်လဲၢ် ဒ်သိး EU မ့ၢ်ဂ့ၤ အမဲရကၤမ့ၢ်ဂ့ၤ Australia မ့ၢ်ဂ့ၤ အဝဲသ့ၣ်တဖၣ်န့ၣ် ဟ့ၣ်ဝဲဒၣ်ကီၢ်ပယီၤ အတၢ်စံၣ်ညီၣ်မ့ၢ်နီၤ ဟ့ၣ်ဝဲဒၣ်ကီၢ်ပယီၤ sanction ဟ့ၣ်ဝဲဒၣ်ဒၣ်ခးဝဲဒၣ်မ့ၢ်နီၤ ဟ့ၣ်ဝဲဒၣ် sanction လၢ ပှၤတဘၣ်ဆါန့ၢ်အသိဘၣ် ပှၤတဘၣ်မၤသကိးတၢ်ဒီးအီၤဘၣ် ပှၤကဘၣ်ပတံာ်မုၢ်ကျိၤဝဲၤကွာ်လီၤ ဟ့ၣ်ဝဲဒၣ်ဒ်န့ၣ်. ဘၣ်ဆၣ်ဒီး India န့ၣ် အဝဲန့ၣ် ဖဲပယီၤကိးထံၣ်လိာ်န့ၣ်ထံၣ်လိာ် တရူးကိးထံၣ်လိာ်န့ၣ်ထံၣ်လိာ် လဲၤထံၣ်လိာ်အသးတဖုဝံၤတဖု တဖုဝံၤတဖုန့ၣ်လီၤ. ဒီးတၢ်ဂ့ၢ်ဝဲန့ၣ်ခီန့ၣ်န့ၣ် တၢ်တာ်တၢ်ဝဲန့ၣ် မ့ၢ်တၢ်တာ်တၢ်ဖးဒိၣ်တခါ လၢတရူးဂဲၤလိာ်ကွဲဝဲဒၣ်ဒီး India ဂဲၤလိာ်ကွဲဝဲဒၣ်ဒီးတရူးန့ၣ်လီၤ. တဘျီအခါန့ၣ် တရူးန့ၣ် အဝဲမၤလိာ်ဝဲဒၣ်မ့ၢ်အီၤလဲၣ် လၢကထံၣ်လိာ်အသးတဲသကိးတၢ်အဂီၢ်န့ၣ်လီၤ. ဒ်န့ၣ်အသိးလီၤ လၢ India စ့ၢ်ကီးန့ၣ် အဝဲမၤလိာ်ဝဲဒၣ် ဒ်သိး Chin မ့ၢ်ဂ့ၤ AA မ့ၢ်ဂ့ၤ ဒီး NUG တနီၤမ့ၢ်ဂ့ၤ လၢကလဲၤထံၣ်လိာ်အသးဒီးကတဲသကိးဝဲဒၣ်တၢ်လၢ ပကတဲသကိးဝဲဒၣ်တၢ်လၢအဝဲန့ၣ်န့ၣ် ကီၢ်ပယီၤအတၢ်ဂ့ၢ်ကီအဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤ တၢ်အိၣ်သးခဲလၢာ်န့ၣ် အဝဲ လၢအပူၤကွံာ်န့ၣ် နမ့ၢ်ကွၢ်တၢ်အိၣ်သးန့ၣ် ပသ့ၣ်ညါလီၤမ့ၢ်နီၤ. အဝဲန့ၣ်တဘျီခါန့ၣ် တရူးန့ၣ်မၤစၢၤဝဲဒၣ်ပယီၤကဘီယူၤဒီဒူၣ်, ဒီးဒ်န့ၣ်အသိး India န့ၣ်စ့ၢ်ကီးန့ၣ် အဝဲန့ၣ်လၢတၢ်သုတဘၣ်ဒိအဂီၢ်န့ၣ် အဝဲမၤစၢၤဝဲဒၣ် ပယီၤအကဘီထံ ပကတဲလၢ submarine ကဘီယူၤထံသ့ၣ်တဖၣ်န့ၣ် ဒီဒူၣ်ဒ်လၢအတအိၣ်လၢထံဆၢကီၢ်ဆၢန့ၣ်လီၤ. ဒီးလၢတၢ်ဂ့ၢ်အခံအီၤန့ၣ် လီၢ်ခံဘျီန့ၣ် ပထံၣ်ဘၣ်လၢ ပ တုၤလၢအဝဲန့ၣ်န့ၣ် မၤသးဒ်သိးအဝဲန့ၣ် တရူးအစီမံကိန်းလၢ ကၠီဖၠူၣ်စီမံကိန်းန့ၣ် ကဲထီၣ်ဝဲဒၣ် ကဒုးထီၣ်ဝဲဒၣ် ပကတဲ navy ဖီၣ်ကနီၤ ကဒုးအိၣ်ထီၣ်ဖီၣ်န့ၣ် အဝဲန့ၣ်န့ၣ် လၢ India အဂီၢ်န့ၣ် အတၢ်တာ်တၢ်ဖးဒိၣ်ညါ လၢတၢ်တာ်တၢ်ဒ်အဃိသတးန့ၣ်န့ၣ် ခါဆူမဲာ်ညါန့ၣ် အဝဲပကတဲလၢကကွၢ်ဆၢၣ်မဲာ်လီၤ. ဘၣ်ဆၣ်ဒီး India န့ၣ် အဝဲ ပကတဲလၢ အဝဲန့ၣ်န့ၣ် ထီဘိန့ၣ်ဘၣ်ပလီၢ်သးလီၤ. ဘၣ်မနုၤလဲၣ်န့ၣ် လၢအတၢ်လီၢ်တၢ်ကျဲဒ်အမ့ၢ်ဝဲဒၣ် Pakistan တပၤနာ်က့န့ၣ် ခီဖျိလၢ မဏိပူရလၢန့ၣ်တပၤန့ၣ် အဝဲပကတဲလၢ အဝဲ India ဒီး အဝဲန့ၣ်န့ၣ် Pakistan ဒီးတရူးန့ၣ် အဝဲတၢ်ဂ့ၢ်ကီအိၣ်ထီၣ် ဘၣ်ဆၣ်ဒီး Pakistan န့ၣ် တရူးအိၣ်လၢလီၢ်ခံ အဃိသတးန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ကဘၣ်ပလီၢ်အသး ထံထံဆးဆးန့ၣ်လီၤ. လၢတၢ်ဂ့ၢ်တခါအဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢအလီၤဆိကမိၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်ထံက့ၤလၢ ခဲအံၤဟီန့ၣ်န့ၣ် India န့ၣ် အဝဲကွၢ်ကၠိဝဲဒၣ် AA လီၤ. AA ဟီန့ၣ် ထီၣ်သ့ဝဲဒၣ် ပကတဲစးထီၣ်လၢပလဲဝါဒီးသ့ဝဲဒၣ်တၢ်တဆီတဆီတုၤလီၤလၢ Bangladesh အဝဲန့ၣ်အကီၢ်ဆၢ Bangladesh ကီၢ်ဆၢဝံၤဒီးလၢ India ကီၢ်ဆၢန့ၣ် ထီၣ်သ့ဝဲန့ၣ် ဒီးတကးဒံးဘၣ်န့ၣ် ကျဲမုၢ်ကျဲဘိလၢအဝဲန့ၣ်န့ၣ် India ဒီး Bangladesh အကီၢ်ဆၢဒီးတုၤလၢအညၣ်အဟီၣ်ကဝီၤ ဒီးတုၤလၢ India အကီၢ် ပကတဲ ရၢၢ်ခၢၣ်အကီၢ်ဖဲန့ၣ်န့ၣ် ခဲအံၤန့ၣ် ကါဖးဒိၣ် ကါသ့ၣ်တဖၣ် ကျဲမုၢ်ကျဲဘိသ့ၣ်တဖၣ်န့ၣ် ခဲလၢာ်န့ၣ် အဝဲပထံၣ်ဘၣ်လၢ AA န့ၣ် ပၢဘၣ်ဝဲအီၤ ဒီးအဝဲန့ၣ် AA န့ၣ် ပကထံၣ်ဘၣ်လၢ AA န့ၣ် ပၢဘၣ်ဝဲအီၤဒီး AA န့ၣ် ပကတဲ ခီပညီတၢ်တုၤလၢအစုပူၤလံမ့ၢ်နီၤ. ဒ်န့ၣ်အသိးပှၤသံကွၢ်န့ၣ် ဝ့ၢ်လၢ ပကတဲလၢဝ့ၢ်လၢအဝဲန့ၣ်န့ၣ် အထိမ့ၢ် ပကတဲဝ့ၢ်လၢအဝဲပၢဝဲဒၣ်န့ၣ် လီၤတံၢ်လီၤဆဲးန့ၣ် အိၣ်လံ 11 ဖျၢၣ်လံ. ဒီးမ့မ့ၢ်လၢ ဝ့ၢ်လၢအပၢဝဲဒၣ်န့ၣ်တဖှံတဝး ဒ်သိး 95 ရာခိုင်နှုန်း အသ့ၣ်တဖၣ်န့ၣ် အိၣ်ဒံးဝဲဒၣ်လွံၢ်ဖျၢၣ်န့ၣ်လီၤ. ဒီးလွံၢ်ဖျၢၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် မီၢ်တီ ဒီးအဝဲန့ၣ်န့ၣ် ကွါ ဒီးအါ ဒီးတီၢ်ကိး အဃိသတးန့ၣ် ပှၤသံကွၢ်ဝဲဒၣ် ရၢၢ်ခၢၣ်အပှၤကတိၤတၢ်ပၢ လၢမ့ၢ်ဝဲဒၣ်သုးခိၣ်ခဲစိခါန့ၣ် အဝဲစံးဝဲဒၣ်လၢ ထီၣ်သ့န့ၢ်အဖၢလီၤမ့ၢ်နီၤ. နကန့ၢ်လံ 40 မျးကယၤ 90 မျးကယၤ ဒီးတုၤလၢ 90 မျးကယၤလီၤ. တၢ်ဒုးတၢ်ယၤဒီး အဝဲ ပထံၣ်ဘၣ်လၢအဝဲန့ၣ်န့ၣ် ဆူၣ်ဝဲဒၣ်အဖၢလီၤမ့ၢ်နီၤ. လၢဆူၣ်ဝဲဒၣ်အဖၢဒံးအဃိသတးန့ၣ်န့ၣ် ဝ့ၢ်လၢအဝဲန့ၣ်န့ၣ် ဝ့ၢ်သၢဖျၢၣ်လၢအဝဲန့ၣ်န့ၣ် တဒုဒုးအိၣ်ဒၣ်စံးတွ့ၣ်ကၠီဖၠူၣ် ဒီးကၣ်ခီ sorry သးပ့ၤနီၣ်မံၤကဲ အဝဲသၢဖျၢၣ်န့ၣ် တဒုဒုးဝဲဘၣ် ဘၣ်ဆၣ်ဒီး သုးခိၣ်ထိမၠါန့ၣ်ဟီန့ၣ် သုးခိၣ်ထိမၠါန့ၣ် တမ့ၢ်ဘၣ် ဝဲသုးခိၣ်ခဲစိခါန့ၣ် ဒ်အသးမ့ၢ်သးအၢၣ်လီၤဝဲဒၣ် ရၢၢ်ခၢၣ်အထံဖိကီၢ်ဖိလၢ ရဲကံတၢ်လါစ့ၣ် အဃိသတးန့ၣ် အဝဲကဆဲးလဲၤ ကဆဲးမၤ ကဆဲးဒုးတၢ်လီၤန့ၣ် အဝဲစံးဝဲဒၣ်လၢတၢ်ကစီၣ်အပူၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ် India န့ၣ် ကဘၣ်ပြၢလိာ်အသးဒီးတရူးဒ်လဲၣ်. ဒီးလၢတရူးဟီန့ၣ် ဒ်သိးလၢအဝဲန့ၣ် မၤသကိးတၢ်ဒီး ကလုာ်ဒူၣ်ဖိလၢ မြောက်ပိုင်း ကသ့အဂီၢ်, ဒီးမၤသကိးတၢ်ဒီး AA ကသ့အဂီၢ်, ဒီးမၤသကိးတၢ်ဒီး မင်းအောင်လှိုင် ကသ့အဂီၢ်န့ၣ် ကဘၣ်ဂဲၤလိာ်ကွဲဝဲအကွဲးဒ်လဲၣ်, ကဘၣ်ဆီဝဲဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ဂဲၤလိာ်ဝဲအဖၢလီၤ. ဒီးဒ်န့ၣ်အသိးန့ၣ် India စ့ၢ်ကီးန့ၣ် လၢအဝဲန့ၣ်န့ၣ် မ့ၢ်ကပီလၢ စစ်ကောင်စီ ဧါ, နကပီလၢအဝဲန့ၣ် AA ဧါဒီး အဝဲဒိးသန့ၤထီၣ်အသးလၢ အဝဲသ့ၣ်တဖၣ် အတၢ်ဟူးတၢ်ဂဲၤလီၤမ့ၢ်နီၤ. အဝဲသ့ၣ်တဖၣ်ဒီးကွၢ်ဝဲဒၣ်အတၢ်အိၣ်သးန့ၣ် ကိးပၤဒဲးလီၤ. တမ့ၢ်လၢအိၣ်မံခ့မံတပ့ၤဘၣ်. အဝဲသ့ၣ်တဖၣ်န့ၣ် ကွၢ်က့ၤဒၣ်ပကတဲ local politics, အဝဲ regional politics ဒီး international politics သ့ၣ်တဖၣ်ခဲလၢာ်လီၤ. အဝဲမ့ၢ်တကွၢ်ဝဲဘၣ်ဟီန့ၣ် တဘျီတခီၣ်န့ၣ် တၢ်ထံၣ်အီၤသ့မ့ၢ်နီၤ. အဝဲကွၢ်တၢ်အိၣ်သးန့ၣ် ဝးဝး ဒ်သိးလၢအဝဲဒီသဒၢလီၤအသးကသ့အဂီၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ် ဖဲမဟါတနံၤန့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်လၢ ပလဲ မ့ၢ်နီၤ လၢအဝဲန့ၣ် ပစကဲန့ၣ် လၢဘိၣ်နကါအိၣ်တၢ်လီၢ်န့ၣ် အဝဲ ဘိၣ်နကါအူစီၣ် အဝဲန့ၣ်တီခိၣ်ရိၣ်မဲဝဲဒၣ် သုးကျိၤ ဒီးနုာ်လီၤခးဝဲဒၣ်ပလဲန့ၣ်လီၤ. ဒီးပလဲန့ၣ်မၤန့ၢ်ဝဲဒၣ် အမျးကယၤ 90 ဘျဲၣ်လံ ဒီးမ့ၢ်တဲလၢပလဲ အထိန်းချုပ်နယ်မြေ လၢ PDF ထိန်းချုပ်နယ်မြေ ဒီးကဲထီၣ်သ့လီၤ. ဘၣ်ဆၣ်ဒီး ထဲတမံၤဃီန့ၣ် ပယီၤလၢသုး ပယီၤန့ၣ် တအဲၣ်ဒိးဝဲဒၣ်လၢအကဘၣ်လီၤဝဲဒၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် အဝဲန့ၣ်နၤ တအိၣ်ဒၣ်ကၠီၤစုၤဒီး အဝဲန့ၣ်န့ၣ် မိၢ်ယွၤ တၢ်လၢပလဲဝ့ၢ်န့ၣ် အိၣ်ကၠီၤစုၤဒီးမိၢ်ယွၤန့ၣ် ကအိၣ်ဒၣ်ဖဲအမံၤလၢ် 10 လီၤ. လၢတၢ်ဂ့ၢ်အဃိသတးန့ၣ် ပယီၤလၢအဆှၢထီၣ်ကဒါက့ၤအသုးလၢအဝဲန့ၣ်န့ၣ် မိၢ်ယွၤဒီးကဘၣ်လဲၤထီၣ်ဝဲဒၣ်ဆူအဝဲန့ၣ်န့ၣ် ပကတဲလၢပလဲဟီန့ၣ် အဝဲကဘၣ်လိာ်စ့ၢ်ကီးတပှၢ်တၢၢ်လီၤ. ဘၣ်ဆၣ်ဒီး တနံၤညါအံၤဟီန့ၣ် Telegram ပူၤန့ၣ် စံးဝဲဒၣ်လၢ အဝဲကွဲးဒုၣ်ဒွဲၣ်စံးဝဲဒၣ် အဝဲပကတဲလၢအတဲမိၢ်မ့ၢ်နီၤ စံးဝဲဒၣ်လၢတၢ်ဆှၢစ့ၢ်ကီးမးပှၤ 80 မးတပှဲၤဘၣ်. ဒီးတကးဒံးဘၣ်န့ၣ် နာ်က့ဟီန့ၣ် 80 မးတပှဲၤဘၣ်ဆၣ်သနာ်က့န့ၣ် ပှၤဆှၢန့ၣ်န့ၣ် ပကတဲလၢအထူလ့ၤတၢ်မ့ၢ်နီၤ အဝဲန့ၣ်န့ၣ် special အဝဲန့ၣ် ပကတဲလဲၣ်န့ၣ် အဝဲဘၣ်ဃးလၢကလံၤသုးအထူတၢ်န့ၣ် လဲၤတ့ၢ်လီၤဝဲဒၣ်တနီၤန့ၣ်လီၤ. ဒီးဒ်န့ၣ်အသိးန့ၣ် အဝဲယဟံးန့ၢ်လၢတၢ်ကစီၣ်ပူၤတခါ ကွဲးလီၤဝဲဒၣ်လၢ ဘၣ်မနုၤဃိလၢပလဲမျိးနဲၣ်န့ၣ် အဝဲ ပှၤတနီၤနီၤ ပကတဲလၢ PDF ဒီး BNLA ဧါ အဝဲန့ၣ်န့ၣ် အဝဲန့ၣ်အီ BR အဝဲဘိၣ် နကါတီခိၣ်ရိၣ်မဲအဖှဲးန့ၣ်မ့ၢ်နီၤ sorry လီၤ တူၢ်န့ၣ်ဘၣ်လၢၤဘၣ် အဝဲအီၤန့ၣ် တဲဝဲဒၣ်လၢ ဘၣ်မနုၤဃိဂၤဝံၤဂၤခံလဲၣ်န့ၣ် ကဘီယူၤလဲၤခးတၢ်ဒီး အဝဲန့ၣ် ပကတဲဝၤထွဲဒီးလဲၤကီလီၤ အဝဲ MiG 17 ဒီးလဲၤကီလီၤ ဒီး MiG 35 ဒီးလဲၤကီလီၤ ဒီးအဝဲန့ၣ် Jet ဒီးလဲၤကီလီၤ အဝဲလဲၤဝဲဒၣ်ကလုာ်ကလုာ်အဃိသတးန့ၣ်န့ၣ် ခးဝဲဒၣ်တၢ်ကအိၣ်ဝဲဒၣ် အဘျီလၢအကယၤကယၤမ့ၢ်နီၤ အဘျီလၢအကယၤကယၤ အဃိသတးန့ၣ်ဒီး အဝဲပှၤဘၣ်ဂုၤဂၤခံ ပှၤဘၣ်ထုးကစီၤအသးတကဲးန့ၣ် အဝဲပထံၣ်ဘၣ်လၢတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲအီၤ ဒီးဆူမဲာ်ညါတခါန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢပယီၤ Telegram ပူၤ ကွဲးလီၤဝဲဒၣ်တနံၤညါအံၤလီၤ. စံးဝဲဒၣ်လၢ တၢ်လၢတရူးန့ၣ် အခီပနံၣ်ဒ်သိးမညီပဲသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲဟဲပာ်လီၤဝဲဒၣ် တၢ်လၢတရူးအခီပနံၣ်န့ၣ် အိၣ်ဝးတရံးလၢဟီၣ်ခိၣ်ဒီဖျၢၣ်လီၤ. လၢအိၣ်ဝးတရံးဝဲဒၣ်ဟီၣ်ခိၣ်ဒီဖျၢၣ်အဃိသတးန့ၣ်န့ၣ် ဒ်န့ၣ်အသိးန့ၣ် ဆီလီၤဒၣ်ခ့အပှၤလီၤ. ဒ်န့ၣ်အသိးဒီး လၢကီၢ်ပယီၤပူၤနာ်က့န့ၣ် မညီပဲလီၤဆီဒၣ်တၢ်လၢမညီပဲတဖၣ်န့ၣ် ဟဲဆီလီၤစ့ၢ်ကီးဒၣ် အကိၣ်ပနံၣ်န့ၣ်လီၤ. ဒီးဆီလီၤဝဲဒၣ်အကိၣ်ပနံၣ်အဃိသတးန့ၣ်န့ၣ် လၢအကိၣ်ပနံၣ်ဝဲန့ၣ် သုတဘၣ်ဒိတဂ့ၤအဂီၢ်န့ၣ် ပယီၤစံးဝဲဒၣ်လၢ တၢ်စုကဝဲၤမ့ၢ်ဂ့ၤ drone မ့ၢ်ဂ့ၤ တၢ်ပီးတၢ်လီမ့ၢ်ဂ့ၤ အကလုာ်ကလုာ်န့ၣ် အဝဲသ့ၣ်တဖၣ်န့ၣ် အတၢ်မၤစၢၤစ့ၢ်ကီးန့ၣ်လီၤ. မၤစၢၤဘၣ်ဆၣ်ဒီး အဝဲန့ၣ်မ့ၢ်ထီၣ်ဝဲဒၣ်တၢ်တခါလၢအတၢ်တကျၢၤသူၣ်ကျၢၤသးလၢအဂီၢ် ဒီးမ့ၢ်တၢ်တခါလၢအတဟ့ၣ်အီၤတၢ်သူၣ်မံသးမုာ် ဒီးမ့ၢ်တၢ်တခါလၢအတၢ်တဟ့ၣ်အီၤတၢ်သူၣ်မံသးမံဘၣ်န့ၣ် အဝဲကွဲးဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် အဝဲလၢခီဖျိလၢတဟ့ၣ်ဝဲဒၣ်တၢ်သူၣ်မံသးမံ ဒ်န့ၣ်ဘၣ်အဃိသတးန့ၣ်န့ၣ် စံးဝဲဒၣ်လၢ မညီပဲတၢ်လီၢ်တနီၤနီၤန့ၣ် တယံာ်ဘၣ်န့ၣ် တရူးအပှၤသ့ၣ်တဖၣ်န့ၣ် ကဟဲနုာ်လီၤဝဲဒၣ်ဆူ အဝဲန့ၣ်မညီပဲအဟီၣ်ကဝီၤန့ၣ်လီၤ. ဒီးလၢဟဲနုာ်လီၤဝဲန့ၣ် စံးဒၣ်န့ၣ် မ့ၢ်ကဟံးဝဲဒၣ်တၢ်ဘံၣ်တၢ်ဘၢ ဘၣ်ဆၣ်ဒီးမ့မ့ၢ်လၢပှၤဟီၣ်ကဝီၤန့ၣ် ပကတဲလၢ တနီၤနီၤန့ၣ်ကကၤဝဲဒၣ် မ့ၢ်အိၣ်လၢပယီၤ မ့ၢ်အီၤလဲၣ်တၢ်ပၢဟီၣ်ကဝီၤဒီးကကၤဝဲဒၣ် မ့ၢ်အီၤလဲၣ် uniform ဒီးမ့ၢ်အိၣ်လၢ UWSA လၢဝအဟီၣ်ကဝီၤဒီး အဝဲန့ၣ်ကကၤဝဲဒၣ်ဝ uniform ဒီးမ့ၢ်အိၣ်ဘၣ်ဖဲလၢ TNLA အဟီၣ်ကဝီၤန့ၣ် ကကၤဝဲဒၣ် TNLA အဟီၣ်ကဝီၤန့ၣ် အဝဲတဲဖျါထီၣ်ဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်နုာ်လီၤဘၣ်ဖုလၢ အကစၢ်အ uniform ဃီန့ၣ် ပကကိးလၢအဝဲန့ၣ် မ့ၢ် interview မ့ၢ်နုာ်လီၤ interview ဝဲဒၣ်လၢ အကစၢ်ဃီဒီး အဝဲထံဂုၤကီၢ်ဂၤဃီဒီး အတၢ်ကတဖျါဘၣ်တရှဲဘၣ်န့ၣ်လီၤန့ၣ် အဝဲအိၣ်ဝဲဒၣ်ဒ်န့ၣ်လီၤ. အဝဲန့ၣ်န့ၣ် ပယီၤတၢ်ကွဲးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် တၢ်ကစီၣ်တခါန့ၣ် အဝဲယဟံးန့ၢ်အီၤလၢ ကၠီၣ်စွၤ page article အပူၤမ့ၢ်နီၤ, စီၤပၤၡ့န့ၣ် အဝဲကၠီၣ်စွၤမ့ၢ်နီၤ, အဝဲကွဲးဝဲဒၣ်လၢ သူသးဝဲဒၣ် ဘၣ်မနုၤဃိလၢအဝဲ Elon Musk ဒီး Donald Trump န့ၣ် မၤသကိးတၢ်ဘူးဘူးတံၢ်တံၢ်လဲၣ်. Donald Trump ဒီး Elon Musk န့ၣ် ဘၣ်မနုၤဃိလၢမၤသကိးတၢ်ဘူးဘူးတံၢ်တံၢ်လဲၣ်. ဒီးဘၣ်မနုၤဃိလၢ အဝဲန့ၣ် Elon Musk န့ၣ် ထီခးဝဲဒၣ် Donald Trump ပှဲၤပှဲၤလဲၣ်န့ၣ် အဝဲကွဲးဝဲဒၣ် ဒ်လဲၣ်န့ၣ် ကွဲးဝဲဒၣ်လၢ နီၣ်ဂံၢ်တၢတထံၣ်န့ၣ် ဘၣ်ဃးလၢမုၢ်ကျိၤဝဲၤကွာ် ပကတဲလၢအဝဲ Donald Trump န့ၣ် မ့ၢ်ပှၤတဂၤလၢ ပကတဲပိာ်ကစွဲလီၤ. မ့ၢ်ထံၣ်ပှၤလၢဖျဲးကွဲးဝဲဒၣ်မ့ၢ်နီၤ, မ့ၢ်ထံၣ်ပှၤလၢဖျဲးပှၤလၢအခါဃီန့ၣ်န့ၣ် အဝဲစွဲဝဲဒၣ်အီၤ. ဒီးတကးဒံးဘၣ်န့ၣ် ဒ်သိး စီးပွားရေး ခရိုနီဖးဒိၣ်သ့ၣ်တဖၣ်န့ၣ် အဝဲမၤစၢၤဝဲဒၣ်အီၤ ခီဖျိလၢ ပှၤသ့ၣ်တဖၣ်န့ၣ် ဆီၣ်ထွဲဒၣ် Donald Trump န့ၣ် ခီဖျိလၢ အဝဲသ့ၣ်တဖၣ်န့ၣ် မၤစှၤလီၤဝဲဒၣ် tax ဒီးတၢ်ဂုၤတၢ်ဂၤသ့ၣ်တဖၣ် အဃိသတးဒီး ပှၤမၤမုၢ်ကျိၤဝဲၤကွာ်န့ၣ်လၢအဂီၢ်န့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢအကစၢ်ဂီၢ်ဒိၣ်ဒၣ် profit ဒီး benefit လၢအဂီၢ်ဃီန့ၣ် ဒိၣ်ထီၣ်ဃီဒီး အဝဲန့ၣ်န့ၣ် ဟ့ၣ်ဝဲဒၣ်အီၤတၢ်ခွဲးတၢ်ယာ်န့ၣ်လီၤ. ဒီးတကးဒံးဘၣ်န့ၣ် လၢအဝဲတဲသကိးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဘၣ်သ့ၣ်သ့ၣ်လၢ အဝဲန့ၣ် Ukraine တၢ်ဒုးန့ၣ် ကကတၢၢ်ကွံာ်ဝဲသ့ ခီဖျိလၢ Ukraine တၢ်ဒုးန့ၣ် ကကတၢၢ်ဝဲသ့လၢတၢ်ဘံၣ်တၢ်ဘၢဒ်သိး cyber security သ့ၣ်တဖၣ်န့ၣ် ပကတဲလၢ ခီဖျိလၢတၢ်ဘံၣ်တၢ်ဘၢန့ၣ် အဝဲကကတၢၢ်ဝဲညီညီဖိသ့မ့ၢ်နီၤ. ခီဖျိလၢကကတၢၢ်ဝဲဒၣ်ညီညီဖိသ့န့ၣ် မနုၤအဃိလဲၣ်န့ၣ် အဝဲပကတဲလၢ ပ ပှၤဂ့ၤဒၣ်သ့ၣ်တဖၣ်န့ၣ် ဒ်သိးယိၤ အပကတဲလၢ အဝဲန့ၣ် Ukraine န့ၣ် ပထံၣ်ဘၣ်လၢ အဝဲ Elon Musk ဆှၢဝဲဒၣ် Starlink န့ၣ် အိၣ်ဒီဒူၣ်ဒီထၢမ့ၢ်နီၤ, မၤစၢၤဝဲဒၣ်ဒီဒူၣ်ဒီထၢ, ဒီးဘၣ်သ့ၣ်လၢဟ့ၣ်ဝဲဒၣ်တၢ်ဘံၣ်တၢ်ဘၢန့ၣ် ကတၢၢ်ဝဲဒၣ်သ့, ဘၣ်ဆၣ်ဒီးပယီၤတခီန့ၣ် ကွဲဝဲဒၣ်လၢ ကၠီစီၤတခီန့ၣ် ကွဲဝဲဒၣ်လၢ တၢ်လၢလီၤဘၣ်ယိၣ်တခီန့ၣ် မ့ၢ်ဝဲဒၣ် အဝဲန့ၣ်န့ၣ် ရှဲလဲၣ်ဘဲ မ့ၢ်နီၤ, ရှဲလဲၣ်ဘဲ ပကတဲ Middle East အဟီၣ်ကဝီၤဖဲန့ၣ်န့ၣ် အဝဲဘၣ်သ့ၣ်သ့ၣ်လၢ ပကတဲလၢ အဝဲ ဖဲန့ၣ်ဃီဒီးသူအိၣ်ချါအိၣ်မ့ၢ်နီၤ, လၢမုၢ်ကျိၤဝဲၤကွာ်အဂီၢ်ဃီဒီး Donald Trump ဃီဒီး မ့ၢ်ကမၤဒ်လဲၣ် ကဟူဒ်လဲၣ်ဃီဒီး အဝဲ ကတီၤထီၣ်အသးန့ၣ်လီၤ. ခီပညီဒီး ကဂဲၤလိာ်အါထီၣ်ဝဲဧါန့ၣ် ဘၣ်ခိးကွၢ်လၢ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် ဘၣ်မနုၤဃိလၢ Donald Trump ဘၣ်မနုၤဃိလၢအဝဲန့ၣ်န့ၣ် Elon Musk န့ၣ် အဝဲလွှမ်းမိုးဝဲဒၣ်လၢဟီၣ်ခိၣ်ချၢလဲၣ်န့ၣ် မ့ၢ်ကွၢ်က့ၤလၢ တရူးမ့ၢ်ဂ့ၤ Russia မ့ၢ်ဂ့ၤ ပကတဲလၢတၢ်ဘံၣ်တၢ်ဘၢဒ်သိး YouTube သ့ၣ်တဖၣ်န့ၣ် ခီပညီန့ၣ် အတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် cyber သ့ၣ်တဖၣ်န့ၣ်မ့ၢ်နီၤ, အဝဲ security သ့ၣ်တဖၣ်န့ၣ် အပတီၢ်န့ၣ် တတုၤသိးဝဲဒၣ် Elon Musk လၢအမဲရကၤလၢပှၤတဂၤန့ၣ်နီတဂၤဘၣ်. အဃိသတးန့ၣ်ဒီး အဝဲ ပကတဲလၢ Elon Musk န့ၣ် ကဲထီၣ်ဝဲဒၣ်ပှၤတဂၤလၢ ပကတဲ ခီပညီန့ၣ် ပကတဲ pioneer မ့ၢ်နီၤ, ပှၤလဲၤလၢညါဘၣ်ဃးလၢအဝဲန့ၣ် တၢ်ဘံၣ်တၢ်ဘၢတပၤအဃိသတးန့ၣ်ဒီး အဝဲန့ၣ်န့ၣ် Donald Trump သူအီၤဝဲဒၣ်အီၤန့ၣ်လီၤ. ဒီးတကတီၢ်ဃီန့ၣ် မ့ၢ်စ့ၢ်ကီးဝဲဒၣ်ပှၤဒိၣ်ကျိၣ်ဒိၣ်စ့တဂၤလၢအမဲရကၤအပူၤ, ဒီးမ့ၢ်စ့ၢ်ကီးဝဲဒၣ်ပှၤဖျိစိလၢပကတဲ scientifically မ့ၢ်နီၤ, လၢအဝဲန့ၣ်န့ၣ် အမဲရကၤအပူၤန့ၣ် မ့ၢ်စ့ၢ်ကီးပှၤဖျိစိတဂၤ, ဒီး Donald Trump န့ၣ် အဝဲအါကိးပကတဲလဲၣ်န့ၣ် ပာ်ဂံၢ်ပာ်ဘါဝဲဒၣ်အီၤန့ၣ်လီၤ. အဃိသတးန့ၣ်ဒီး အဝဲ တနံၤညါအံၤ တဂီၤညါအံၤဃီဒီး အဝဲ ယကတဲဘၣ်ယတၢ်ကစီၣ်ပှဲၤန့ၣ်သ့နီၤ, ဒီးခိးကွၢ်လၢ်ဒ်ဆူမဲာ်ညါ တနံၤအံၤတၢ်ကစီၣ်တခါန့ၣ် အဝဲပယီၤကျိာ်ဒုးအိၣ်ခဲလၢာ်လံ, ဒီးအဝဲ တၢ်ဘျုးဒိၣ်မးလၢအဝဲန့ၣ်န့ၣ် မိၢ်ပၢ်သရၣ်သမါခိၣ်နၢ်တနီၤနီၤလၢဟ့ၣ်ဂံၢ်ဘါယၤလၢအဝဲန့ၣ်န့ၣ် ပှၤကညီကျိာ်အဃိသတးဒီး ယတဲဘၣ်လီၤကညီစှီၤကျိာ်လီၤ, ကညီပှိၢ်ကျိာ်ယတဲတဘၣ်ယံၤဘၣ်နီၤ. အဃိသတးန့ၣ် ဒ်ယနၢ်ပၢၢ်အသိးဒီး ယ translate အီၤ ယဆိကမိၣ်သးဒၣ် အကအါထီၣ်ကအိၣ်တနီၤ ဒီးကစှၤလီၤကအိၣ်တနီၤ နာ်က့ယတဲအီၤဒုး လၢပှၤကညီကနၢ်ပၢၢ်ကညီဒီး ကလဲၤတုၤချ့အဂီၢ်လီၤမ့ၢ်နီၤ. အဃိသတးန့ၣ်ဒီး ကတဲဘၣ်ယပှဲၤန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တၢ်ဘျုး.